ကဲ ပုၢ်ဖိဝဲၢ်ဖိသ့ၣ်နီၤ, တနံၤညါအံၤ ယဟဲတဲန့ၢ်သုတၢ်ကစီၣ်လၢပဘၣ်န့ၢ်ဝဲဒၣ်ခဲအံၤနီၤ, ဒီးမ့ၢ်တၢ်လီၤသးအုးဖးဒိၣ်နီၤ, မ့ၢ်တၢ်လီၤသးအုးဖးဒိၣ်တခါ, ဒီးယအဲၣ်ဒိးပၠးသုဒီးတၢ်ဂီၤတၢ်ဖီကစီၣ်ဒီးနီၤ, သနာ်က့ယပၠးတသ့ဘၣ်, ဒီးဘၣ်ယဘၣ်ဒဲလၢခီလၢယပၠးတသ့ဘၣ်လဲၣ်န့ၣ် အကဲဝဲဒၣ် ခီဖျိလၢ အကဲဝဲဒၣ် violation တၢ်မၤထီၣ်တံၢ်မၤနၢၤ တၢ်တၢ်အကီၢ်အဂီၤမ့ၢ်နီၤ, အဃိန့ၣ် မ့ၢ်ပာ်ထီၣ်တၢ်ဂီၤဒ်န့ၣ်ဟီန့ၣ် အကဲဝဲဒၣ်လၢ အဝဲဒၣ် ခီပညီ Facebook န့ၣ် အဝဲက block က block ကဒီးယၤအသီတဘျီအဃိသတးနီၤ, အဃိန့ၣ် ပှၤလၢအမ့ၢ်အဲၣ်ဒိးထံၣ်ဘၣ်သးတၢ်ဂီၤဒုးဟီဒုးန့ၣ် ဆဲးကျိးယၤသ့နီၤ, အဝဲန့ၣ်တနံၤညါအံၤန့ၣ် ပမၤန့ၢ်ဝဲတၢ်ကစီၣ်န့ၣ် စးထီၣ်ဝဲဒၣ်ဖဲ29 သီ တလါဘဲ 2022 နီၤ, နဟါလီၤခီ 8 နၣ်ရံၣ် ဘျဲၣ်ဃၣ်ဃၣ်နီၤ, ဒီးဖဲန့ၣ် BGF အမံၤလၢ BGF 1013 ဒီးဘၣ်တၢ်တီခိၣ်ရိၣ်မဲအီၤလၢ ကၠီၤဝ့နီၤ အဃိန့ၣ် တဲဝဲဒၣ် ခးနါစိၤကျိဖးဒိၣ်နီၤ, ဟးခးဝဲဖဲမဟါတနံၤန့ၣ် ခးကျိဖးဒိၣ်ဒီနံၤ, ဒီးမ့မ့ၢ်တဲလၢအဝဲ မဟါတနံၤ29 သီနံၤနီၤ, ခးအဝဲဝဲကျိဖးဒိၣ်ဒီတနံၤကျၢၤ ဟးခးလီၤဝဲဆူပှၤသဝီပူၤ, ဒီး ဟးခးဝဲဆူပှၤသဝီပူၤဒီးလီၤတဲာ်ဘၣ်ဝဲဒၣ်ဖဲ ထံၣ်လီၤသ့ၣ်ထၣ်သဝီ, လီၤတဲာ်ဖဲထံၣ်လီၤသ့ၣ်ထၣ်သဝီန့ၣ် ဘၣ်ဝဲဒၣ်ထီၣ်ခံဒု မဲာ်တဲးလဲးတကရၢ ဒီးပိာ်မုၣ်ဒီဖိမိၢ်ခံဂၤ, ပိာ်မုၣ်ဒီဖိမိၢ်ခံဂၤန့ၣ် အဝဲဒီး အဝဲန့ၣ် အပိာ်မုၣ်ဖိလၢအသးအိၣ်13 နံၣ်တဂၤန့ၣ် သံကွံာ်ဒၣ်ရဲၣ်ဖဲန့ၣ်လီၤနီၤ, သံကွံာ်ဝဲဒၣ်ရဲၣ်ဖဲန့ၣ်, ဒီးတဂၤန့ၣ် အဂၤ ဒီးအဝဲန့ၣ် ဖိဒီးလၢအသံအကျါန့ၣ် ပၣ်ဃုာ်ဝဲဒၣ်ဖိသၣ် 3 လါတဂၤနီၤ, ဖိသၣ် 3 လါတဂၤန့ၣ် ဒီးလီၤကွၢ်ဒီးလီၤသးဘၣ်ဒိဒိၣ်မးနီၤ, 3 လါတဂၤန့ၣ် အခိၣ်နူာ်ဒီးပုာ်ကွံာ် အခိၣ်နူာ်ပုာ်ကွံာ်, အဃိန့ၣ်ဒီးဖိသၣ်န့ၣ်သံဒၣ်ရဲၣ်လီၤနီၤ, မ့မ့ၢ်လၢအဘၣ်ဒိနီၤ အဘၣ်ဒိစ့ၢ်ကီးအမိၢ်ပှၢ်တဂၤနီၤ, ဒီးအပိာ်ခွါ ပှၤကိးဒီးယၤဒီးနီၤ, အဃိန့ၣ် ဝံသးစူၤနီၤ ပှၤကိးယၤဘၣ်သ့ၣ် ယတၢ်ကလုၢ်ကလီၤမၢ်နီၤ, အဃိန့ၣ် ယတၢ်ကလုၢ်ကလီၤမၢ်အဃိသတး ပှၤလၢအဘၣ်ဒိဝဲဒၣ်ပိာ်ခွါ, ပိာ်ခွါဒီးဘၣ်ဒိဒီးသံခဲလၢာ်န့ၣ် ပှၤကညီန့ၣ်နွံဂၤ, နွံဂၤ, ဘၣ်ဒိဒီးသံခဲလၢာ်န့ၣ် ပှၤကညီနွံဂၤ, ဒီး ဖိသၣ်ဆံးဖိလၢအသးအိၣ်13 နံၣ်ဖိ အဝဲပိာ်မုၣ်ဖိလၢအသံတဂၤန့ၣ် အိၣ်ဝဲ13 နံၣ်နီၤ, 13 နံၣ် မ့မ့ၢ်ဖိသၣ်ဝဲတဂၤလၢအသံဝဲန့ၣ် အိၣ်ဝဲဒၣ် သံဝဲဒၣ် အိၣ်ဝဲဒၣ်3 လါဖိလီၤနီၤ, ပှၤလီၤသးကညီၤရၣ်နီၤ ဒီပုၢ်ဒီဝဲၢ်သ့ၣ်, ဒီး အဃိန့ၣ် ပကထံၣ်ဘၣ်လၢခဲအံၤန့ၣ် BGF သ့ၣ်တဖၣ် ဖဲကတၢၢ်တံၢ် ဗိုလ်မှူးကြီး ဗိုလ်လၢစဲးသ့ၣ်တဖၣ်နီၤ, ဗိုလ်မှူးကြီး ဗိုလ်လၢစဲးသ့ၣ်တဖၣ်န့ၣ် ခဲအံၤန့ၣ် ပသ့ၣ်ညါလၢအဝဲသ့ၣ်တၢ်လီၢ်နီၤ, ဒီး 1013 န့ၣ် ဟူးဂဲၤဝဲဒၣ်ဖဲတီၤသိလိသ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် အဝဲသ့ၣ်အခဲအံၤန့ၣ် ဟးခးနၢ်ကၠိကျိဖးဒိၣ်လၢဒူပူၤသဝီပူၤ ခးနၢ်ကၠိ, ဒီးအဝဲတနံၤန့ၣ် လီၤတဲာ်စ့ၢ်ကီးလၢတၢ်လီၢ်တဘျုးတီၤနီၤ, ဒီး လီၤတဲာ်စ့ၢ်ကီးဝဲဒၣ်လၢ မဲာ်ပြံၤတကပၤစ့ၢ်ကီးနီၤ, ဟးခးနၢ်ကၠိဝဲကျိဖးဒိၣ်လီၤနီၤ ခဲအံၤန့ၣ်, အဃိသတးပထံၣ်ဘၣ်ဒီး တၢ်မၤဘၣ်ဒိဝဲဒၣ်ကမျၢၢ်ဖိအခွဲးအယာ်သ့ၣ်တဖၣ်အံၤဒီး လီၤသးအုးလီၤသးဘၣ်ဒိဒီး မ့ၢ်အဲၣ်ဒိးခးနီၤ ပအဲၣ်ဒိးတဲ ဒုၣ်ဒါတခးလၢဒုၣ်ဒါမ့ၢ်နီၤ, ခဲအံၤ ဖိသၣ်ဖိ 13 နံၣ်ဒီး ဖိသၣ်ဖိလၢ3 လါဖိဘၣ်အသးသမူဘၣ်ဟးထီၣ် အဃိန့ၣ် ပှၤန့ၣ် ပှၤခဲလၢာ်န့ၣ် ပှၤသံန့ၣ် မဟါကီးန့ၣ် သၢဂၤနီၤ, သၢဂၤဒီး ဘၣ်ဒိစ့ၢ်ကီးလွံၢ်ဂၤနီၤ, အဃိပှၤသံဒီးပှၤဘၣ်ဒိခဲလၢာ်န့ၣ် အိၣ်ဝဲဒၣ်နွံဂၤ, အဃိပထံၣ်ဘၣ်လၢ BGF သ့ၣ်တဖၣ် ပှၤမ့ၢ်တဲလီၤတၢ်ကစီၣ်န့ၣ် ဟးလူၤဃုာ်ခဲစ့ၢ်ကီးခဲအံၤန့ၣ် အဝဲဟးဃုဝဲဒၣ် ပှၤလၢအတဲလီၤတၢ်ကစီၣ်န့ၣ် အိၣ်ဖဲလဲၣ် မၤဒ်လဲၣ် ဘျီမတၤတဂၤဟ့ၣ်တၢ်ကစီၣ်လဲၣ်နီၤ, အဃိတၢ်သ့ၣ်တဖၣ်န့ၣ်န့ၣ် မ့ၢ်အဲၣ်ဒိးတၢ်လၢတၢ်ကစီၣ်န့ၣ် ဟဲတဲဘၣ်ဒီးတၢ်ကစီၣ်လီၤနီၤ, ခီပညီပှၤဟ့ၣ်ပှၤဒီးပတဲလီၤလီၤ. အဃိန့ၣ် ယအဲၣ်ဒိးတဲ ဒီပုၢ်ဒီဝဲၢ်သ့ၣ်တဖၣ် ခဲဒ်မ့ၢ်တၢ်လီၤသးအုးလၢယဂီၢ်ဖးဒိၣ်ဒီး မ့ၢ်တၢ်သးဘၣ်ဒိဖးဒိၣ်နီၤ, ဒီးဆၣ်ဖိကီၢ်ဖိအသးသမူဘၣ်ယူၤထီၣ်ကွံာ်, သးသမူဘၣ်ယူၤထီၣ်ကွံာ် ဒီး ပှၤကညီဒီးသးသမူဘၣ်ဟးထီၣ်ကွံာ်, ဟးထီၣ်ကွံာ်လၢတၢ်မနုၤလဲၣ်, တမ့ၢ်လၢအဝဲသ့ၣ်လဲၤခး BGF ဘၣ်, တမ့ၢ်လဲၤခးပယီၤဘၣ်. ဒီး BGF ဒီးပယီၤခဲပာ်ဖှိၣ်လိာ်သးဒီး ဟးခးနၢ်ကၠိကျိကဲန့ၣ်ဘၣ်မတၤလဲၣ်နီၤ, ပအဲၣ်ဒိးတဲ ဟးခးနၢ်ကၠိကျိကဲဘၣ်မတၤလဲၣ်, ဒီးခးဒီးဖိသၣ်လၢအတကျၢတခီသ့ၣ်တဖၣ်အသးသမူယူၤထီၣ်ကွံာ်, ဒီးမဲာ်တဲးလဲး ပှၤမဲာ်တဲးလဲးသံဒီကရၢ, ဒီးဖိသၣ်ပိာ်မုၣ်ဒီးတနံၤညါပနၢ်ဟူစ့ၢ်ကီးလၢပှၤဘၣ်ဒိမဟါကီးခဲလၢာ်အကျါန့ၣ် ကသံဒံးဝဲတနံၤညါအံၤတဂၤန့ၣ် မ့ၢ်သံလံဧါ တသံညါဒီး ပတသ့ၣ်ညါဒံးဘၣ်, ဘၣ်ဒီးဘၣ်အိၣ်ဒိဝဲနးနးကျံၤကျံၤအဃိသတးနီၤ. အဃိန့ၣ် ပကထံၣ် ယအဲၣ်ဒိးပျးသုတၢ်ဂီၤတၢ်ဖီၣ်ကစီဒီ, ယပျးတဘူၣ်ဘၣ်, ယပျးတဘူၣ်ဘၣ် ဘၣ်မနုၤအဃိလဲၣ်န့ၣ် တၢ် Facebook ခါ နမ့ၢ်မၤနဆီလီၤတၢ်ဂီၤတၢ်ဖီၣ်လၢအဝဲတဘၣ်ဘျီးဘၣ်ဒါဘၣ်ဒီး အဝဲတဲဝဲဒၣ်လၢနကဲ violation နမၤသဘံၣ်သဘုၣ် ခီပညီန့ၣ် နဆီၣ်တံၢ်မၤနၢၤပှၤတၢ်မ့ၢ်နီၤ, ခီပညီလၢပဆီၣ်တံၢ်မၤနၢၤဝဲဒၣ်သမူသကိးလၢအထံၣ်ဘၣ်တၢ်သ့ၣ်တဖၣ်အဃိ မၤဟးဂီၤဒီး ယဘၣ်တၢ်ဘျီးယၤတဘျီလံ. အဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ယအဲၣ်ဒိးတဲလၢ BGF သ့ၣ်တဖၣ် သုကဲပှၤကညီဖိစ့ၢ်ကီးလီၤ. သုတၢ်သူၣ်ဆးသးဆးတအိၣ်ဘၣ်လၢတၢ်ဂ့ၢ်မနုၤလဲၣ်လံ တနၢ်ပၢၢ်ကဘၣ်. ခးမးလၢသုဒုၣ်သုဒါလၢ KNLA အကျါ KNDO အကျါ လၢ PDF အကျါ ခးမးလၢတၢ်သ့ၣ်တဖၣ်န့ၣ် သုသ့ၣ်ညါသဝီအိၣ်တၢ်လီၢ်, သုသ့ၣ်ညါဒူဖိသဝီဖိအိၣ်တၢ်လီၢ်, သုသ့ၣ်ညါစ့ၢ်ကီး ပှၤကမျၢၢ်ဖိဖံးအီၣ်မၤအီၣ်တၢ်အိၣ်တၢ်လီၢ်, သုသ့ၣ်ညါကစီဒီဘၣ်မနုၤအဃိလၢသုသးတဆးသူၣ်တဆးသးတဆးလၢတၢ်ဂ့ၢ်ဝဲလဲၣ်. သုကဲပှၤကညီဖိစ့ၢ်ကီးဒီး သုပှၤကညီလၢသုတၢ်သ့ၣ်ညါတအိၣ်ဘၣ်တကလုာ်, ယဆိကမိၣ်လၢ သုတၢ်သ့ၣ်ညါန့ၣ် ကကြၢးအိၣ်စ့ၢ်ကီးဝဲမ့ၢ်နီၤ. တုၤဒၣ်လဲာ်လၢပှၤဖိသၣ်ဖိလၢအိၣ်ဖျဲၣ်လီၤသီ 3 လါဖိတဂၤန့ၣ် အသးသူၣ်အခိၣ်နူာ်ပၢၤကွံာ်နၤကွံာ်ဒီး နကွၢ်နဘၣ်နသးတမုာ်ဘၣ် တၢ်ခါအံၤ. အဃိန့ၣ် ပအဲၣ်ဒိးတဲ မ့ၢ်အဲၣ်ဒိးခးန့ၣ် ခးအီၤ, ဒုၣ်ဒါန့ၣ်ခးတဂ့ၤ ပတတဲဘၣ်, ခးအီၤ သုခးလိာ်သး သုဒုးလိာ်သး ဒုး ဒုးလၢ အဝဲန့ၣ်မ့ၢ် လၢသုးကီၢ်ကီၢ်သုးန့ၣ် သုခးထီၣ်မး, သုခးလၢဒ့ၣ်ပူၤနိၣ်ပၤမး, ခးတံၤတံၤမးတၢ်ဒ်န့ၣ်, လၢသုးအိၣ်တၢ်လီၢ်န့ၣ် ခးတံၤတံၤ မတဂၤမးတဒူသုဘၣ်, မတဂၤမးတတဲတဲသီသုဘၣ်, သုတမၤကဒီးယဲန့ၣ်ကဘၣ်, သုအခးလီၤကမျၢၢ်ကျါ. အဃိန့ၣ် ခဲအံၤန့ၣ်လၢပသ့ၣ်ညါဘၣ်လၢ သုးရ့ၣ်ခံရ့ၣ်လၢအဟူးဂဲၤဝဲဒၣ်ဖဲ ဒွဲၣ်လိကီၢ်ဆၣ်အပူၤ တၢ်သ့ၣ်တဖၣ်န့ၣ်န့ၣ် ဘူၣ်သိကီၢ်ဆၣ်အပူၤသ့ၣ်တဖၣ်န့ၣ် ပသ့ၣ်ညါဘၣ်လၢ ပှၤလၢအဟူးဂဲၤဖဲန့ၣ် 1014 ဒီး 1013, 1014 ဒီး 1013 အဃိသတးဒီးန့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်အံၤ မၤတၢ်ဒ် ထီဒါဝဲကမျၢၢ်အခွဲးယာ်ခဲလၢာ်, မၤဘၣ်ဒိကမျၢၢ်အခွဲးယာ်ခဲလၢာ်လီၤ. တုၤဒၣ်လဲာ်ဒူဖိသဝီဖိသ့ၣ်တဖၣ်အံၤန့ၣ် ကအိၣ်မူက့လဲၣ်. တုၤဒၣ်လဲာ် သုပာ်က့ၤ တမ့ၢ်လၢသုဒုးတၢ်ဒီး KNLA ဘၣ်, တမ့ၢ်သုဒုးတၢ်ဒီး KNDO ဘၣ်, သုဒုးသဝီဖိလီၤ. သုဒုးသုပှၤကလုာ်ဒီးသုကစၢ် သုတဒုးပှၤလၢအဝဲ အအိၣ်ဒီးအကၠီၤတၢ်စုကဝဲၤသ့ၣ်တဖၣ်ဘၣ်. နမ့ၢ်မၤ နမ့ၢ်ဒုးဒူဖိသဝီဖိကဲန့ၣ် နဆိကမိၣ် သုမ့ၢ်မၤကဲန့ၣ် တၢ်သဘံၣ်သဘုၣ်ကအါထီၣ်ကိးကွံာ်ကဲလီၤ. သုဆိကမိၣ် သုကျိဖးဒိၣ် ပှၤကျိဖးဒိၣ်တအိၣ်ဘၣ်, ပှၤတမ့ၢ်ဘၣ်, ပှၤကျိဖးဒိၣ် ပှၤမ့ၢ်ခးလီၤလၢသု သုဟံၣ်ဖိဃီဖိ သုအိၣ်တၢ်လီၢ်မး သုဆိကမိၣ်သုကမၤအသးသုသးဒ်လဲၣ်. အဝဲန့ၣ်တမ့ၢ်လၢပဒူကလာ်လိာ်သးဘၣ်, တမ့ၢ်လၢပတဲဘၣ်. ခီပညီ နခးလၢကမျၢၢ်ကျါဒီး နခးလၢကမျၢၢ်ကျါဒီး ကမျၢၢ်သ့ၣ်တဖၣ်ကတူၢ်ဘၣ်တၢ်မနုၤလဲၣ်. လၢကၠါပူၤန့ၣ် ကမျၢၢ်သ့ၣ်တဖၣ်သးသမူဘၣ်ယူၤထီၣ်လၢသုဃိ လၢသုတမုာ်တနီၢ်နီတဂၤဘၣ်အဃိန့ၣ် ပပှၤကလုာ်န့ၣ် သဝီဖိန့ၣ် ပာ်ပနီၣ်ဒ်သိးသဝီဖိ, မ့ၢ်တဲဒီး NCA အခိၣ်နၢ်သ့ၣ်တဖၣ်နာ်က့ဒီး ပှၤမ့ၢ်မၤသံတလၢ ပှၤမ့ၢ်သံပယီၤ ပှၤမ့ၢ်ဖီၣ်န့ၢ်တလၢ ပှၤမ့ၢ်ဖီၣ်န့ၢ်ပယီၤဟီဒ်န့ၣ် တၢ်လူၤဖီၣ်ကဒါက့ၤ ဆှၢကဒါက့ၤ, ဒီးခဲအံၤန့ၣ် ပှၤတဒူၣ်ယၤတကွဲးထီၣ်လံာ်တကွဲးထီၣ်လဲၣ် လၢပှၤဟးခးနၢ်ကၠိကျိဖးဒိၣ် လၢဒူပူၤသဝီပူၤ, ပှၤကဘီယူၤဟဲခးလီၤတၢ်အိၣ်ဖှိၣ်ဒံဖိသၣ်သံ အတသီၣ်ထီၣ်တသဲထီၣ်နီတဂၤ Geneva Convention ဒ် Convention တသီၣ်ထီၣ်ဘၣ်မတၤလဲၣ်. တၢ်သ့ၣ်တဖၣ်အံၤ အတလီၤမုာ်သူၣ်မုာ်သးက့ၤဘၣ် ဒီပုၢ်ဒီဝဲၢ်သ့ၣ်နီၤ, ယအဲၣ်ဒိးတဲတမုာ်သူၣ်မုာ်သးဘၣ်. သုမ့ၢ်ထံၣ်ဘၣ်တၢ်ဂီၤမး, ယဆိကမိၣ်သုသးကဘၣ်ဒိထဲလဲၣ်န့ၣ်, ပှၤလၢမ့ၢ်အဲၣ်ဒိးထံၣ်ဘၣ်သးတၢ်ဂီၤန့ၣ် ဆဲးကျိးယၤ ယကဆှၢန့ၢ်သုသ့နီၤ. ဆဲးကျိးယၤ, ဘၣ်မနုၤအဃိလၢယဘၣ်တဲန့ၣ်လဲၣ်, ခီပညီယတအဲၣ်ဒိးပာ်လီၤလၢ Facebook ပူၤဘၣ်. တမ့ၢ်ယတဲလံာ်သုဘၣ်, ယတဲတၢ်နီၢ်ကီၢ်လီၤ. သုတဘၣ်ဆိကမိၣ်လၢယပတဲလီၤတၢ်ကစီၣ်န့ၣ် တမ့ၢ်လၢပလံၣ်တၢ်လီတၢ်အဃိ, ပလီၢ်ကီၢ် YouTube က့အဃိ, တမ့ၢ်ကဲန့ၣ်ဘၣ်. ပတဲလီၤတၢ်ခဲအံၤန့ၣ် လၢပပှၤကလုာ် ကအိၣ်ဒီးတၢ်ဃူတၢ်ဖိး, ပတဲလီၤတၢ်ခဲအံၤလၢပပှၤကလုာ်ကသ့ၣ်ညါ အပှၤကလုာ်ဒီးအကစၢ်, ဒီးပပှၤကလုာ်သ့ၣ်တဖၣ်အတၢ်တူၢ်ဘၣ်ခီၣ်ဘၣ်ယၤအနံၣ်အါအလါအါလံ, ဒီပုၢ်ဒီဝဲၢ်သ့ၣ် အနံၣ်အါလါအါလံ, ဒီး BGF သ့ၣ်တဖၣ်ဒီးသုသ့ၣ်ညါလီၤ သုသးသုမၤတၢ်သ့ၣ်တဖၣ်အံၤ, သုမၤတၢ်သ့ၣ်တဖၣ်တလီၤမုာ်သူၣ်မုာ်သးဘၣ်, တမ့ၢ်လၢပကွၢ်ဆါမဲာ်သုအဃိပတဲန့ၣ်ဘၣ်, ခီပညီသုမၤတၢ်တဘၣ်အဃိပတဲသုဘၣ်. ယနၢ်ဟူပှၤတဲ BGF ဖဲလဲၣ်တဂၤဖဲလဲၣ်တဂၤဒ်တသ့ၣ်ညါဘၣ် တဲဝဲဒၣ်လၢ ဟဲသံကွၢ်ဝဲဒၣ် ပှၤလဲၤဟ့ၣ်ဝဲနံၣ်မူတၢ်ကစီၣ်တဂၤန့ၣ် မတဂၤလဲၣ်. ယသ့ၣ်ညါပှၤလူၤဃုစးဝဲဒၣ် ပှၤဟ့ၣ်တၢ်ကစီၣ်တဂၤန့ၣ် အဝဲသ့ၣ်အဲၣ်ဒိးဟံးန့ၢ်ဝဲအရ့, သုဆိကမိၣ်ဝဲသုမၤတၢ်မ့ၢ်တဘၣ်ဘၣ်န့ၣ် ပှၤကဟ့ၣ်တၢ်ကစီၣ်ဧါ. သုမၤတၢ်မ့ၢ်ဘၣ်န့ၣ် မတဂၤမး အဝဲ တဟ့ၣ်တၢ်ကစီၣ်ဆူပအိၣ်ဘၣ်. အခဲအံၤသုမၤတၢ်တဘၣ်ဘၣ်အဃိဒီး တၢ်ကစီၣ်ဟဲတုၤဝဲလၢပအိၣ်န့ၣ်, ဒီးပှၤအိၣ်လၢန့ၣ် ပှၤတဲလီၤတဘူၣ်, ပှၤမ့ၢ်တဲလီၤဒီး သုမၤသံမၤဝီတၢ်ကိးဒဲးကိးဒဲး, ပှၤကသီၣ်ဒီးပှၤသီၣ်တဘူၣ်ဘၣ်. သုမၤသံပှၤလၢပှၤသုနၢ်ဟူဒီး ပှၤမ့ၢ်ဆှၢတၢ်ကစီၣ်သုဖီၣ်န့ၣ် သုမၤသံသုကိးပှၤကိး အဃိန့ၣ် မတၤတဂၤအိၣ်လၢသုကျါကဘူၣ်လဲၣ်. မတၤတဂၤမၤအိၣ်တဘူၣ်ဘၣ်, မတၤတဂၤမၤတဲသုတဘူၣ်ဘၣ်, ပှၤတဲတဘူၣ်ဘၣ် သုဆိကမိၣ်လၢပှၤဃူဒီးသု အတမ့ၢ်ဘၣ်. ပှၤတဲသုတဘူၣ်ဘၣ်န့ၣ် ပှၤပျံၤလၢပှၤကသံအဃိသတး ပှၤတဲတဘူၣ်ဘၣ်. သုဝဲသုအိၣ်ဒီးကျိဒီးဝၣ်လီၤဒီး သုပာ်ကဖၢလၢ အအံၤဟးခးနၢ်ကၠိကျိဖးဒိၣ်ကဲအံၤ ပှၤလီၤသးဘၣ်ဒိဒိၣ်မး ဒီပုၢ်ဒီဝဲၢ်န့ၣ်. အဃိန့ၣ် ယအဲၣ်ဒိးတဲနၢ်ဟူသုယဲလီၤ. တမ့ၢ်လၢတၢ်ကစီၣ်န့ၣ် ပမၤန့ၢ်ဝဲဒၣ် ဒ်သိးယကတဲခိၣ်ခံကဒါက့ၤတဘျီ, BGF 1013, ဖဲ 29 သီ တလါဘဲ 2022, ဟါလီၤခီ 5 နၣ်ရံၣ် ဖဲန့ၣ်နီၤ တဲဝဲ, ဒီးအဝဲန့ၣ်န့ၣ် လၢထံလီၤသ့ၣ်ထၣ်သဝီပူၤန့ၣ် BGF ဒီးပယီၤသ့ၣ်တဖၣ်ခးလီၤဝဲကျိဖးဒိၣ်, ကၠီၤဝ့နီၤ, ကၠီၤဝ့အပှၤဖိပှၤလံၤ အတီတီခိၣ်ရိၣ်မဲလၢကၠီၤဝ့, ဝံၤဒီးခးဝဲဒၣ်လၢ ခးလီၤကျိဖးဒိၣ်န့ၣ် လီၤတဲာ်ဝဲဆူထံလီၤသ့ၣ်ထၣ်သဝီပူၤ, ဒီးဘၣ်ဝဲဒၣ်မဲာ်တဲးလဲးတကရၢ, ထီၣ်ခံဒု, ဒီးပိာ်မုၣ်ဒီး ပိာ်မုၣ်ဖိဒီးအမိၢ်ခံဂၤ, ပိာ်မုၣ်ဖိန့ၣ် သးသမူဟးထီၣ်ကွံာ်တၢ်ရဲလီၤနီၤ, သးသမူဟးထီၣ်ကွံာ်တၢ်ရဲလီၤ, မ့မ့ၢ်အမိၢ်တဂၤန့ၣ် ဘၣ်ဒိဝဲ, ဒီးမ့မ့ၢ် လၢအဖိသၣ် 3 လါပၣ်ဃုာ်စ့ၢ်ကီးတဂၤ, အသးသမူဟးထီၣ်ကွံာ်, ဒီးဖိသၣ် 3 လါတဂၤ အသးသမူဟးထီၣ်ဘၣ်သ့ၣ်သ့ဝဲလၢ တၢ်ခိၣ်နူာ်ပၢၢ်လၢာ်ကၠီဒီး ပှၤခးဘၣ်ဝဲတီတီဝဲတၢ်လၢန့ၣ် ခိၣ်နူာ်ပိာ်ဖးခဲလၢာ်လီၤ. အဃိန့ၣ် အသးသမူတဟးထီၣ်ဘၣ်သ့ၣ်သ့ဘၣ် ဟးထီၣ်ကွံာ်ဝဲ, ဒီးပှၤသံတဝီဘၣ်ဒိခဲလၢာ်န့ၣ် ပှၤနွံဂၤနီၤ, ဘၣ်ဆၣ်သနာ်က့ ပၣ်ဝဲဒၣ်အသးပှၢ်ပိာ်ခွါန့ၣ် ဘၣ်ဒိစ့ၢ်ကီးအိၣ်ဝဲနီၤ. အဃိန့ၣ် ပထံၣ်ဘၣ်လၢတၢ်ဂီၤတၢ်ဖီၣ်အဃိသတးဒီး ယအဲၣ်ဒိးပျးသုကစီဒီး ယပျးတသ့ဘၣ်. ဘၣ်ဒၣ်လဲာ်တၢ်အကဲတၢ်စုမဲာ်ကဲၤမဲာ်မ့ၢ်နီၤ, တၢ်စုမဲာ်ကဲၤမဲာ်ယဲန့ၣ် ယပျးသုတသ့ဘၣ်. သုမ့ၢ်အဲၣ်ဒိးထံၣ်ဘၣ်သးဒီးဆဲးကျိးယၤသ့နီၤ. အဃိန့ၣ် တၢ်ကစီၣ်လၢတနံၤညါအံၤန့ၣ် လၢယမၤန့ၢ်ဒီးယအဲၣ်ဒိးဒုးနၢ်ဟူသုန့ၣ်မ့ၢ်ဒၣ်ပှဲၤလီၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, မ်သုဘၣ်တၢ်မုာ်ကိးဂၤဒဲးနီၤ. ဒီပုၢ်ဒီဝဲၢ် BGF ခးဝဲ BGF 1013 ကၠီဝ့နီၤ, 1013 ကၠီဝ့ခးဝဲဒၣ်နီၤ. အိၣ်ဝဲဖဲတီၤသိလိသ့ၣ်တဖၣ်န့ၣ်နီၤ, ဖဲန့ၣ်တီၤသိလိကတၢၢ်တံၢ် သ့ၣ်တဖၣ်န့ၣ် အဝဲသ့ၣ်ဆီလီၤခဲအံၤန့ၣ် ပယီၤန့ၣ်ဆှၢအါထီၣ်ကျိဖးဒိၣ်မ့ၢ်နီၤ, ပယီၤဆှၢအါထီၣ်ကျိဖးဒိၣ်, ဒီးခးဝဲဒၣ်သဝီ, ခးဝဲဒၣ်သဝီသ့ၣ်တဖၣ်န့ၣ်, သဝီဖဲတၢ်လီၢ်ဘၣ်ဝဲ ဖဲမဲာ်ပြံၤသ့ၣ်တဖၣ် ကၠီပၤသ့ၣ်တဖၣ် အဝဲ ထံလီၤသ့ၣ်ထၣ် အဝဲလၢ တၢ်လီၢ်ဟီၣ်ကဝီၤဖဲန့ၣ်မ့ၢ်နီၤ, အဝဲသ့ၣ်ဟးခးဝဲ, ဒီးအဝဲသ့ၣ်စ့ၢ်ကီးခဲ ဆှၢအါထီၣ်စ့ၢ်ကီးအသုး, ဆှၢအါထီၣ်သုး ဆှၢအါထီၣ်ကျိဖးဒိၣ်ကွ့ၢ်ကွ့ၢ်လီၤခဲ, ဒီးယဆိကမိၣ်ကျိဖးဒိၣ်လၢအဆှၢထီၣ်ဝဲခဲအံၤန့ၣ် တမ့ၢ်လၢကျိဖးဒိၣ်လၢ 75 သ့ၣ်တဖၣ်န့ၣ်ဘၣ် ခဲလီၤဂာ်လၢအတၢ် ခဲန့ၣ်ကပာ်ဃုာ်ဒီး ဒိကံမ့ၢ်နီၤ, rocket တခါခါလီၤ တၢ်ဆိကမိၣ်မ့ၢ် ခဲဝဲတၢ်ဘၣ်မနုၤအဃိလဲၣ် ပှၤလၢအအိၣ်ဘူးသ့ၣ်တဖၣ်န့ၣ် တဲဝဲဒၣ်လၢကျိတခါယဟးထီၣ်သီၣ်န့ၣ် တနၢ်ဟူဘၣ်နီတဘျီဘၣ်နီၤ, သီၣ်ဒိၣ်မး, အဃိန့ၣ် ယဆိကမိၣ်လၢကပာ်ဃုာ်ဒီးတၢ်သ့ၣ်တဖၣ်န့ၣ်တခါခါနီၤ, အဃိန့ၣ် ဒ်လဲၣ်တကလုာ်လဲၣ်န့ၣ် ပတသ့ၣ်ညါဘၣ်နီၤ, အဃိခဲအံၤဒ်ပသ့ၣ်ညါလၢယအဲၣ်ဒိးဒုးနၢ်ဟူသုလၢ ပယီၤဆှၢအါထီၣ်အသုးလၢ ကမၤမိၢ်ဒီးဖၣ်ပူၣ် အဘၢၣ်စၢၤန့ၣ် ဖဲကတၢၢ်တံၢ်န့ၣ် ပယီၤဆှၢအါထီၣ်သုး ဆှၢအါထီၣ်ကျိဖးဒိၣ်ကွ့ၢ်ကွ့ၢ်လီၤနီၤ, ကိးမုၢ်နံၤဒဲးန့ၣ် မ့ၢ်တဲန့ၣ် တၢ်ခးလိာ်သးဒ်ကဲထီၣ်ဝဲကစီဒီ, ဘၣ်ဆၣ်သနာ်က့ တၢ် ပှၤနီၣ်ဂံၢ်အါ ပှၤနီၣ်ဂံၢ်စှၤဒ်ပတယာ်ဘၣ်ယလီၤနီၤ, အဃိတလိၣ်ပတဲခဲလၢာ်ခဲဆ့ဘၣ်နီၤ, အဃိန့ၣ် ဒီပုၢ်ဒီဝဲၢ်သ့ၣ် တၢ်ဘျုးတၢ်ဖှိၣ်ကိးဂၤဒဲးလီၤနီၤ, သုမ့ၢ်အဲၣ်ဒိးသ့ၣ်ညါဒီး အဝဲဆဲးကျိးယၤသ့နီၤ, တဂၤဘၣ်တဂၤ သ့စ့ၢ်ကီးလီၤနီၤ, တၢ်ဘျုးတၢ်ဖှိၣ်လီၤ.